အဝဲအံၤန့ၣ်မ့ၢ်ဝဲဒၣ် 24 နၣ်ရံၣ် ကညီတၢ်ကစီၣ်အကျိာ်န့ၣ်လီၤ. အဝဲအံၤန့ၣ် ဘူးကတၢၢ်တနံၤညါအံၤ 23 သီ ပယီၤသုးမုၢ်ဒိၣ်တကပၤ ဒီးကညီသုးမုၢ်ဒိၣ်တကပၤ လဲၤအိၣ်သကိးဝဲဒၣ်တၢ်အိၣ်ဖှိၣ်လၢဘၣ်ဃးဒီး JMC 15 ဘျီတဘျီ လၢဖၣ်ပူၣ်ကီၢ်ဆၣ်ပူၤ ဒီးတဲသကိးတၢ်ဘၣ်ဃးဒီး တၢ်ဒုးလၢကတီၢ်နၣ်ရံၣ်ဝဲအံၤ ပကညီဒီးပယီၤတၢ်ဒုးသ့ၣ်တဖၣ် ကဘၣ်တၢ်ရဲၣ်တၢ်ကျဲၤအီၤဒ်လဲၣ် ကဘၣ်တၢ်မၤအီၤဒ်လဲၣ် လၢပယီၤခိၣ်နၢ်သ့ၣ်တဖၣ်အံၤန့ၣ်လီၤ. ပမ့ၢ်ကွၢ်ကဒါက့ၤ ပယီၤခိၣ်နၢ်သ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢလံၣ်အီၣ်လီအီၣ်ပှၤ, မ့ၢ်ပှၤသ့ၣ်တဖၣ်လၢလီအီၣ်ပှၤလၢတုၤဒၣ်လဲာ်လၢလီအီၣ်မဲာ်သၣ်ပှၤန့ၣ်လီၤ. အဃိန့ၣ်န့ၣ် မ်ပခိၣ်ပနၢ်သ့ၣ်တဖၣ်လၢမၤ JMC သ့ၣ်တဖၣ်န့ၣ် ကပလီၢ်သူၣ်ပလီၢ်သးန့ၣ်တက့ၢ်. ဒီးလဲၤလၢမဲာ်ညါရုၢ်ရုၢ် ကဘၣ်ကွၢ်က့ၤလီၢ်ခံရုၢ်ရုၢ်န့ၣ် အဝဲန့ၣ်မ့ၢ်ဒၣ်ပဝဲကညီဖိသ့ၣ်တဖၣ် ပတၢ်မိၣ်န့ၢ်သးလီဒိၣ်ကတၢၢ်န့ၣ်လီၤ. ပတလိၣ်ဘၣ်တၢ်လံၣ်တၢ်လီ, ပတလိၣ်ဘၣ်တၢ်လီတၢ်ဝ့ၤ, ပတလိၣ်ဘၣ်တၢ်ဆီၣ်တံၢ်မၤနၢၤ, ပတလိၣ်ဘၣ်တၢ်နီတမံၤဘၣ်. ပလိၣ်ဘၣ်တၢ်မ့ၢ်တၢ်တီ, ပလိၣ်ဘၣ်ပတၢ်ဆၢတဲာ်လီၤသးခွဲးယာ်သ့ၣ်တဖၣ်န့ၣ်လီၤ. ပယီၤသ့ၣ်တဖၣ်တၢ်အိၣ်ဖှိၣ်မ့ၢ်ဂ့ၤ, ပယီၤသ့ၣ်တဖၣ်တၢ်ဖံးတၢ်မၤမ့ၢ်ဂ့ၤ, ဒီးတၢ်အိၣ်ကတီၢ်နၣ်ရံၣ်ဝဲအံၤန့ၣ် ခိၣ်နၢ်သ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သးမုၢ်မုၢ်နီၢ်နီၢ်, ဒီးသုတဘၣ်ဒီးတၢ်ဘုၣ်တဂ့ၤ. အဃိန့ၣ် အဝဲန့ၣ်မ့ၢ်ဒၣ်ပဝဲကညီဖိသ့ၣ်တဖၣ်တၢ်မိၣ်န့ၢ်သးလီဒိၣ်ကတၢၢ်န့ၣ်လီၤ. ဒီးလၢတၢ်လဲၤလီၤတဘျီညါအံၤ ပၣ်ဃုာ်စ့ၢ်ကီးဒီး KNU PC မ့ၢ်ဂ့ၤ, ဒီး DKBA လၢကျိထူၣ်ဘီမ့ၢ်ဂ့ၤ ပၣ်ဃုာ်ဝဲန့ၣ်လီၤ. မ့မ့ၢ်လၢ JMC လၢ KNU န့ၣ် ပၣ်ဝဲဒၣ်သုးခိၣ်ကျၢၢ်မဲအ့စ့သ့ၣ်စ့ၢ်ကီးပၣ်ဃုာ်ဝဲလီၤ. အဃိဒီး သုးခိၣ်ကျၢၢ်တဘျုးဒံးတဘျုးဂၤပၣ်ဃုာ်လၢတၢ်အိၣ်ဖှိၣ်ဝဲအံၤ, ဒီးပဆၢတဲာ်ဒီးပနာ်ဝဲလၢပခိၣ်ပနၢ်သ့ၣ်တဖၣ်အံၤန့ၣ် ကမ့ၢ်ပှၤသ့ၣ်တဖၣ်လၢဆၢတဲာ်ဒီးတၢ်မ့ၢ်တၢ်တီ, လဲၤလၢတၢ်မ့ၢ်တၢ်တီန့ၣ် ပနာ်သပှၢ်ကတၢၢ်လီၤ. သုတဘၣ်တၢ်လံၣ်လၢပယီၤတဂ့ၤ, ပတသုလီၤတဲာ်လၢပှၤ ပယီၤသ့ၣ်တဖၣ်တၢ်လံၣ်ဖီလာ်တဂ့ၤ. အဃိဒီးပဘၣ်ပလီၢ်ပသးန့ၣ်လီၤ. တၢ်လၢအိၣ်ဖှိၣ်တဘျီညါအံၤလၢပဝ့ၢ်ဖၣ်ပူၣ် အကီၢ်ဆၣ်ပူၤန့ၣ်, အဃိန့ၣ်ဒီးလၢတၢ်ရဲၣ်တၢ်ကျဲၤတဘျီညါအံၤန့ၣ် ပဘၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မးလၢပယီၤသ့ၣ်တဖၣ်န့ၣ် ဆူမဲာ်ညါန့ၣ် ကစဲးလံၣ်အီၤပှၤလီၤ. ဆူမဲာ်ညါန့ၣ် အဝဲသ့ၣ်ကဖးကအိၣ်ဒီးပှၤလီၤ. အအံၤ ဗိုလ်မှူးချုပ် လၢအတွင်းရေးမှူး ခံဂၤတဂၤနာ်က့န့ၣ် တဲသကိးဘၣ်ဃးဒီးတၢ်ဂ့ၢ်တၢ်ကျိၤလၢ တၢ်ဒုးခံကပၤလၢာ်ဝဲအံၤန့ၣ် ပကကွၢ်ဆိကမိၣ်ဒီးပကတဲသကိးဆူမဲာ်ညါန့ၣ်လီၤ. အဃိန့ၣ် ကညီဖိခဲလၢာ် အဝဲမ့ၢ်တၢ်မ့ၢ်တၢ်တီတၢ်ကစီၣ်သ့ၣ်တဖၣ်န့ၣ်လီၤ. ဒိကနၣ်ဒီးပဲာ်ထံနီၤဖးသကိးန့ၣ်တက့ၢ်. တၢ်ဘျုးဒီဖိလီၤ.